ကဲ တနံၤညါအံၤ ဘၣ်ဃုအီၣ်ဒီးဒီဝံၤ ဘၣ်ဃုအီၣ်ဃုာ်ဒီးဘီၣ်န့ၣ် ထီၣ်လၢဖဲခံဖျၢၣ်အံၤ, ခံဖျၢၣ်ညါအံၤ ကနၣ်လံ, ဘီဝါမံၤဖိ, ဘီဝါမံၤဖိနီၤအံၤ, လၢခိၣ်လၢဖးထံလီၢ်ချီဆၢ, ဒိအညါအုထံ, မၤဒီးယုၢ်ဖိတဒု, ညါဖိတဘ့ၣ်, ဝ့ၢ်ဃ့, ခွဲးထီၣ်မုၢ်ဝဲသး, ဘၣ်မဲ ကနၣ်ဘီအံၤ, အဝဲဆၢကတီၢ်ခဲအံၤလီၤ ဘီဆၢကတီၢ်လီၤ ဘီဆၢကတီၢ်လီၤ ဟးဃုအီၣ်ဘီ, ဘၣ်မၤဘီအီၣ်ဘီလီၤ, မၤမ့ၢ်ဝံၤန့ၣ် ဘၣ်အီၣ်ဝံၤအီၣ်ဆၢ, အီၣ်ဘီလီၤခဲအံၤန့ၣ်, ဘီဆၢကတီၢ်အံၤ, ဘၣ်တနီၤအီၣ်ဘၣ်လံ တနီၤတအီၣ်ဘၣ်လံဘၣ်, အိၣ်လၢလီၢ်ခီလၢထီဖးထီညါ, လၢခီအံၤ, လီၢ်ခီလၢ ဘီခဲခဲခဲအံၤ, ဘီဘီ, အဘီဝါမံၤ, လီၤလီၤ, လီၤလူၤအီၤလိၤလီၤ, တဘျုးဒီး, လၢထီဖးထီညါန့ၣ်, အဒုးဂ့ၤရၣ်, ဒုးဂ့ၤရၣ်နီၤ, တဖျၢၣ်ဒုး, တဖျၢၣ်ဘၣ်တကပၢၤလံ, တဖျၢၣ်ဘၣ်ဖဲယၤ, ဖိထီတဖျၢၣ်, ထီၣ်လၢဝဲဖျၢၣ်, ထီၣ်အိၣ်ဖျါလၢဝဲဖျၢၣ်, အိၣ်ဖျါလၢဝဲဖျၢၣ်, တဂၤမလဲၤလၢပာ်ကဲ, အံၤလၢဂီၤခီလံထီၣ်, မ့ၢ်ထီၣ်လီၤ, ဟးဂီၤလံ, ဟးဂီၤလံ, ဟးဂီၤ, ဟးဂီၤလံ, ဟးဂီၤ ထီၣ်ဒီး, ဝဲချ့ဖိ ဝဲချ့ဖိ, ဝဲချ့ဖိ ဝဲချ့ဖိ, ခံဘိ, ခံဖျၢၣ်လံ, ချ့ဖိနီၤအံၤ အညါ, ဆၢမး, လီၤလၢခီထံန့ၣ်, အညါတံၢ်, အညါတံၢ်ကဲနၤ, အဆူၣ်ထီၣ်ဒ်လၢဖဲန့ၣ်လၢ, လီၤဖုၣ်လၢ, ကျီတၢ်ခါဆူဒ့, တလၢကွံာ်လၢနဘၣ်လီၤဝံၤ, လီၤဖုၣ်လၢ, အိၣ်လၢထးဝဲဖျၢၣ်ဒံး, နခူၣ်န့ၢ်အီၣ်ခိၣ်တစဲးဖိ, နီၣ်ဝံၤ, ဝဲဘိဘျုး, ဘျုးဝီလံနီၤ, တခူၣ်လီၤန့ၢ်အီၣ်ခိၣ်လါန့ၣ် ညၣ်တ့ၢ်မး, ပှၤလၢ ထၢၣ်ပူဒီးအံၤ, ဘီပာ် ညၣ်ပာ် ဆှၢပာ် တၢ်ဒီပာ် မျိုးစုံ, လၢဘိပာ် ထီၣ်တၢ်ပာ် တလိၣ်ဝဲ, ကျီတထံၣ်လဲၤလၢအကပၤ ကျီတထံၣ်လဲၤလၢအကပၤလီၤ, အံၤ, အိၣ်ခံဖျၢၣ်ညါမး, ဘီတခိၣ်အံၤထီၣ်တဘျုးဘိညါန့ၣ်, အိၣ်တ့ၢ်တဘိလံ, လၢဘိဒိကဲနီၤ, ကျီမ့ၢ်ပာ်ညၣ်မ့ၢ်အါယိာ်, ပာ်ညၣ်, ကျီတလိၣ်, လၢအပိၢ်ဘၣ်ဒီနီၤ, နထံၣ်လီၤ, တနၤလၢ, အဖျၢၣ်ထီၣ်ဖးထီ, ထီၣ်လၢအခိၣ်လၢဖးထီညါန့ၣ်, ဖျၢၣ်ကနၤန့ၣ်, ဘီဘီခံဂၤ, ဘီဘီလၢကညီကီၢ်လီၤ, လၢကညီကီၢ်လီၤအံၤ, လၢသုးက့ယဲၢ်, သုးက့နီၣ်ဂံၢ်ယဲၢ်ဘီနီၤ, သုးက့ခံ, သုးက့ဖိ, သုးက့ခံယဲၢ်ဘီ, သုးက့ယဲၢ်, လၢသုးက့ခံဘီဘီလၢသုးက့ယဲၢ် သုထံၣ်ဘၣ်ဘျီဘျီ, လၢထံဂၤကီၢ်ဂၤနီၤ, ဘူခရါဒီး, လဲၤခါန့ၣ်, ဘီန့ၣ်, ဒ်ဝဲမ့ၢ်ဘီ, ယကွၢ်ဒီးဒ့ဘူလီၤဒီး, အိၣ်ထဲဒဲး အဘျၣ်တၢ်တဆၢဘၣ်န့ၣ်, အံၤသ့ၣ်ဃၢဘီလံ. သ့ၣ်ဃၢအီၤခဲခဲ, တၢ်ခွါအံၤ, ဆိတၢ်ခွါအံၤအပၢ်, အဝဲလၢတကစီၤကသံၣ်လီၤဒီး, လၢဒဲလီၤ, ယဘၣ်, ဂၤဒဲဘျီမ့ၢ်လၢအိၣ်မ့ၢ်လၢ, တကဲခံလီၤလဲၣ်, အိၣ်လၢ, ပၣ်သံကိၣ်ကလၤ, တၢ်ဘူၣ်တၢ်ဝဲၢ်, တံၤသးနီၤ, မ့ၢ်ဖီမးဒုးပျးသ့နီၤ, တကုသး တကုသး, alright. အဃိဒီးဒူၣ်, အိၣ်လၢကီၢ်ချၢအံၤ ဘၣ်ပှ့ၤအီၤအံၤ, free, free. ဟ့ၣ်အမံဒီး, အမံမ့ၢ်အံၤ. တတွံသး တတွံသး, တွံသးမံအီၤဒီဒူၣ်, တွံသးမံဆၢဂ့ၤမးအံၤ.